ကဲ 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 ဒီပုၢ်ဒီဝဲၢ်လံနီၤ, ပကလဲၤကွၢ်သကိးပသုးခိၣ်နၢၤဒါနီၤ အတၢ်ကတိၤစံးဘျုးစံးဖှိၣ်က့ၤနီၤ, ဘၣ်ဃးဒီးကျိၣ်စ့ဖဲယလဲၤဟ့ၣ်လီၤဖဲမဟါတခါနီၤ, အဃိသတးဒီးန့ၣ်ဒီး ပစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢဆီၣ်ထွဲမၤစၢၤပသုးခိၣ်နၢၤဒါနီၤ, ခီဖျိလၢတၢ်ဂီၤမူတကုာ်န့ၣ် ဖုၣ်တစဲးဖိအဃိသတးဒီး ယကတိၤနီၤထီထီၣ်လၢယတၢ်ကတိၤဖဲတစဲးဖိနီၤ, အဝဲတၢ်ဂီၤမူတခါန့ၣ် တတုၤတပနံးဘၣ်နီၤ, အဃိသတးဒီးန့ၣ်ဒီး ယမၤထီထီၣ်က့ၤဖဲတစဲးဖိန့ၣ်လီၤ. ကဲ ပကလဲၤကွၢ်သကိးနီၤ ပသုးခိၣ်အတၢ်ကတိၤစံးဘျုးစံးဖှိၣ်န့ၣ်လီၤ. ယအဲၣ်ဒိးစံးဘျုးဘၣ်က့ၤ သရၣ် Daniel လၢဟဲဆှၢန့ၢ်ယၤလ့ပရၢ, ဒီးန့ၢ်ဘၣ်ဝဲဒၣ် လ့ပရၢလၢ Colorado Greeley ကညီဖိတၢ် community တၢ်ကရၢကရိ တီခိၣ်ရိၣ်မဲကရူၢ်, အဝဲဟ့ၣ်မၤစၢၤယၤ စ့ခံကလးဘး, ခီပညီန့ၣ် သုးခိၣ်နၢၤဒါဒီးပှၤစ့ခံကလးဘးအဃိန့ၣ် ပစံးဘျုးဘၣ်သုကိးဂၤဒဲးန့ၣ်လီၤ. မ်ကစၢ်ယွၤအိၣ်ဒီးသု လဲၤတၢ်ဒီးသု ဟ့ၣ်ဂံၢ်ဘါသု, ဒီးဒ်သုဆီၣ်ထွဲဟ့ၣ်ဂံၢ်ဘါဝဲအသိးန့ၣ် မ်သုကစၢ်ယွၤကဆိၣ်ဂ့ၤဘၣ်သု အါန့ၢ်ဒံးအလီၢ်ဆူညါန့ၣ် မ့ၢ်ဝဲဒၣ်ယတၢ်ကတိၤ စံးဘျုးစံးဖှိၣ်ဘၣ်က့ၤသုကိးဂၤဒဲးလၢတနံၤညါအံၤလီၤ. တၢ်ဘျုး.